ကဲ ကဲ ဂီၤနဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘျုးမုာ်သးဖှံ ကိးနီၢ်ဂၤဒဲးတက့ၢ်. ဒီးတၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ ဒိဝဲဒၣ်တၢ်တဲဒၣ်တၢ်ကစီၣ်ဒီးသုတကဲးဖိန့ၣ်လီၤ. တၢ်ကစီၣ်လၢကတဲအီၤဒုး မ့ၢ်ဝဲဒၣ်တၢ်မနုၤလဲၣ်န့ၣ်, တၢ်ကစီၣ်လၢယကတဲအီၤန့ၣ် မ့ၢ်ဝဲဒၣ် အဝဲ ပယီၤကတိၤဖှံဝဲဒၣ် BGF န့ၣ်လီၤ. ပယီၤကတိၤဖှံဝဲဒၣ် ပယီၤကစးထီၣ်တိၤဖှံဝဲဒၣ် BGF န့ၣ်လီၤ. နီၣ်ဂံၢ်ခံခါတခါ အဝဲလၢထံရူၢ်ကီၢ်သဲးတၢ်အိၣ်သးအဃိသတး DKBA ကဟံးဝဲဒၣ် DKBA အတၢ်ကမၣ်န့ၣ်လီၤ. DKBA ကဟံးဝဲဒၣ် DKBA အတၢ်ကမၣ်န့ၣ်လီၤ. ဒီးဆူမဲာ်ညါတခါ အဝဲ ထံဂုၤကီၢ်ဂၤပာ်ဖျါထီၣ်ဝဲဒၣ်လၢ ဘၣ်ဃးဒီးပယီၤမၤဝဲဒၣ်ဖၠးလံဖၠး ဖၠးငါဖၠးအတၢ်ရဲၣ်တၢ်ကျဲၤန့ၣ် မ့ၢ်ဝဲဒၣ် အဝဲန့ၣ်န့ၣ် ပကတဲလၢ genocide ethnic cleansing စ့ၢ်ကီးန့ၣ်လီၤ. မ့ၢ်ဝဲဒၣ်တၢ်မၤသံမၤစှီၤဝဲဒၣ်ကလုာ်ဒူၣ်ဖိ ဒီးမ့ၢ်ဝဲဒၣ်တၢ်မၤသံမၤစှီၤဝဲဒၣ် ထံဖိကီၢ်ဖိစ့ၢ်ကီးန့ၣ်လီၤ. ဒီးဆူမဲာ်ညါတခါ အဝဲဘၣ်ထွဲလၢ ကီၢ်ပယီၤအသုးသ့ၣ်တဖၣ်န့ၣ် သူအီၤဝဲဒၣ်ပှၤမၢဖိ ဒီးသူဝဲဒၣ်တၢ်စိတၢ်ကမီၤ လၢကန့ၢ်ဘၣ်ကျိၣ်န့ၢ်ဘၣ်စ့အဂီၢ်, ဒီးဆူညါတခါန့ၣ် ပယီၤ မီၤစိရိၤအပၢ်လၢအမ့ၢ်ဝဲဒၣ် မင်းအောင်လှိုင် အဖိခွါလၢကတ့ထီၣ်ဝဲဒၣ် ရတနာပုံ မြို့သစ်စီမံကိန်း န့ၣ် ခဲအံၤန့ၣ် India ဒီးတဟဲလၢၤဘၣ်, ဒီး China တရူးဒီးတဟဲဘၣ်. အဃိသတးန့ၣ် လၢအဂီၢ်န့ၣ် ကဲအီၤတၢ်ဘၣ်ယိၣ် ဒီးခဲအံၤန့ၣ် အဝဲကွဲမုာ်အါထီၣ်ဝဲဒၣ် ဖုခီၣ်တဖုစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ် ဒီးအဝဲဆူညါတခါန့ၣ် ခဲအံၤန့ၣ် အဝဲ အံၣ်စရ့လးအကီၢ်ခိၣ် ဒီး Ukraine ကီၢ်ခိၣ်န့ၣ် လဲၤထံၣ်လိာ်ဝဲဒၣ်သးဒီး ပကတဲလဲၣ်န့ၣ် အမဲရကၤ ကီၢ်ခိၣ်လၢကဲအိၣ်ပိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် Iran န့ၣ် တပျဲဝဲဒၣ်ကဘီသ့ၣ်တဖၣ်လၢ ကလဲၤခီဖျိဝဲဒၣ် ပကတဲ ယံာ်လၢယါဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် ယအဲၣ်ဒိးတဲအီၤန့ၣ် ဒီးတၢ်ကစီၣ်အဂုၤအဂၤစ့ၢ်ကီးန့ၣ် ကပာ်ဝဲဒၣ်တနီၤန့ၣ်လီၤ. တၢ်ကစီၣ်တၢတၢတခါလၢယအဲၣ်ဒိးတဲအီၤန့ၣ် အဝဲ ခဲအံၤပယီၤသုးမီၤစိရိၤအဲၣ်ဒိးတိဖးဝဲဒၣ် BGF ခီပညီန့ၣ် မ့ၢ်တိဝဲဒၣ်တဘျီဃီန့ၣ် အဝဲန့ၣ်သ့ၣ်ညါဝဲဒၣ်လၢမၤဝဲတအိၣ်ထီၣ်ဘၣ် ဒီးအဝဲန့ၣ်တၢ်ကီတၢ်ခဲကအိၣ်ဒီးအီၤ နာ်က့န့ၣ် အဝဲတိဖှံဝဲဒၣ် ကယီဖိကယီဖိန့ၣ်လီၤ. ဘၣ်မနုၤအဃိလၢပတဲလၢတိဖှံဝဲဒၣ်ကယီဖိကယီဖိလဲၣ်န့ၣ် ပထံၣ်ဘၣ်လၢ BGF ထဲသံ လၢအမံၤအဖီပာ်ဒၣ်လၢစရီပူၤ လၢပှၤမၤဒၣ်ငွေလိမ်ဂိုဏ်းအမံၤတၢ်မနုၤ စကဲမၢၣ်အယါဖၠးသ့ၣ်တဖၣ်န့ၣ် အိၣ်ဝဲဒၣ်ဖးအါညါမး. နာ်က့ခဲအံၤန့ၣ် လီၤလီၤဆီဆီန့ၣ် အဝဲမၤသကိးဒီးယိၤ ဒီးထုးထီၣ်ဒၣ်လီၤလီၤဆီဆီလၢ သုးကမိၣ်သိၣ်တဂၤလီၤ. အဝဲသုးကမိၣ်သိၣ်န့ၣ် DSI ပကတဲလဲၣ် ယိၤ အပ့ၢ်ဆှါယိၤ အပှၤဃုထံတမံထံ တၢ်သ့ၣ်တဖၣ်န့ၣ် ဃုသ့ၣ်ညါဝဲဒီးစံးဝဲဒၣ်လၢ အဝဲန့ၣ်ဖံးသကိးမၤသကိးဝဲဒၣ်ဒီးတရူး အ company သ့ၣ်တဖၣ်လၢ cryptocurrency အပူၤန့ၣ် ဒီးအဝဲန့ၣ်န့ၣ် န့ၢ်ဝဲဒၣ်ကျိၣ်စ့ dollar လၢ billion billion န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်ဒီး အဝဲန့ၣ်န့ၣ် ယိၤဟီန့ၣ် ကဟံးထီၣ်ဂ့ၢ်ဝီ လၢပှၤကမၤဘျ့မၤဆှီကွံာ်ဝဲဒၣ် ပှၤကဘၣ်လူၤဖီၣ်ဝဲဒၣ်ဖးဝရါ လၢပှၤကဘၣ်ဖီၣ်ဝဲဒၣ်သုးခိၣ်မီၤသိၣ်န့ၣ်လီၤန့ၣ် အဝဲပှၤပာ်ဖျါဒ်န့ၣ်. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်က့ၤဟီန့ၣ် တၢ်ဖျါလၢခိအီၤဒုး ဘၣ်သ့ၣ်သ့ၣ်ကမ့ၢ်ဒ်န့ၣ်. ဘၣ်ဆၣ်နမ့ၢ်ကွၢ်က့ၤတပၤလၢအဝဲန့ၣ် ပယီၤသုးမီၤစိရိၤအတၢ်ရဲၣ်တၢ်ကျဲၤခီန့ၣ် လၢညါန့ၣ်ဧါ လၢ DKBA အကၠိန့ၣ် အဝဲလူၤဝဲဒၣ် ခီပညီလူၤဝဲဒၣ် ဘိၣ်ဘံၣ် ဘိၣ်ကၠီၣ်သဲးဒီးဘိၣ်စးအီၤလီၤ. ဘၣ်ဆၣ်သနာ်က့န့ၣ် အဝဲအဂၤသ့ၣ်တဖၣ်န့ၣ် အဝဲပာ်ဝဲဒၣ် မူးမူးနီၢ်နီၢ်လီၤမ့ၢ်နီၤ. ဘၣ်ဆၣ်ဒီးမ့မ့ၢ်လၢခဲအံၤတဝီန့ၣ် အဝဲကရဲၣ်ကျဲၤဝဲအသီတမံၤ ဒီးတၢ်သိၣ်လိသ့ၣ်တဖၣ်န့ၣ် နမ့ၢ်ကွၢ်ထံန့ၣ် နမၤန့ၢ်ဒီဒိၣ်လီၤလၢပှၤကညီဖိအကျါန့ၣ် ဖဲလၢ ပယီၤကဂဲၤဝဲဒၣ် ထံတၢ်စိဆၢကတီၢ်န့ၣ် ဖုဘိၣ်မၠးလဲၤထံၣ်လိာ်ဒီးအီၤ ဒီးအဝဲစံးဝဲဒၣ်လၢ အါ သုပှၤမုၢ်ထီၣ်ဖိန့ၣ် သုယိသးမ့ၢ်တၢ်မနုၤတၢ်မနုၤခဲလၢာ်လီၤ. ဘၣ်ဆၣ်သနာ်က့န့ၣ် ပှၤလၢတမူတနီၤန့ၣ် မ့ၢ်ဒၣ်မ့ၢ်အကၠိပီသး သ့ၣ်တဖၣ်န့ၣ်လီၤ. အဝဲတဲဒၣ်ဒ်န့ၣ်. ဘၣ်ဆၣ်ဒီးလၢခံဒီး ပမ့ၢ်တဲလၢဖုအိၣ်မၠါဒီး ခီဖျိလၢခိၣ်နူာ်တနီၤကၢ်ဒံးဘၣ်အဃိသတးဒီး အဝဲထုးပူၤဖျဲးအသးန့ၣ်လီၤ. ဒီးဆူမဲာ်ညါတခါန့ၣ် တၢ်လၢယအဲၣ်ဒိးတဲခီန့ၣ် ခဲအံၤန့ၣ် ဘံယဲသ့ၣ်တဖၣ်န့ၣ် ပကတဲအသုးရ့ၣ်အိၣ်တဘျုးဘ့ၣ်ညါ, အသုးရ့ၣ်န့ၣ် ပကတဲလၢ 2024 ဧါ, 2022 ဧါ တၢ်မနုၤအိၣ်ဒီဒူၣ်ဒီထၢလီၤ. အတၢ်န့ၢ်အိၣ်ဝဲဒၣ်သၢဘ့ၣ်, ဒီးသုးရ့ၣ်န့ၣ် အဘ့ၣ်အိၣ်လၢဆံဆံ, ဒီးသုးဖိန့ၣ်အိၣ်လၢကလး, အဃိသတးဒီး လၢတၢ်ဂ့ၢ်အဃိသတးန့ၣ် ပယီၤကမၤဝဲဒၣ်လၢလီၢ်ကရၢတဘျီဃီန့ၣ် ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုးလၢအဂီၢ်လီၤ. နီၢ်နီၢ်န့ၣ် ပှၤမၤသကိးတၢ်ဟီဒီး နမ့ၢ်သးစွဲဒီး နဘၣ်စွဲဝဲဒၣ်တဘျီဃီန့ၣ်, နာ်က့ဟီန့ၣ် ခဲအံၤန့ၣ် နမ့ၢ်ပာ်သူၣ်ပာ်သးန့ၣ် နကသ့ၣ်ညါဘၣ်လီၤ. ခဲအံၤန့ၣ် အဝဲသ့ၣ်တဖၣ်န့ၣ် သူဝဲဒၣ် ခီပညီသ့ၣ်ညါဝဲဒၣ်လၢစံယိဝဲဒၣ်ပှၤသ့ၣ်တဖၣ်န့ၣ်န့ၣ်လံ. ပှၤလၢအမၤစၢၤသုးမီၤစိရိၤခဲအံၤလၢ လဲၤထီၣ်ဝဲဒၣ်ဆူ ဟဲလဲၤလီၤဒၣ်ဆူ ပလူဖိ ပလူယံ ပလူလ့ မ့ၢ်လဲၤပာ်သ့ၣ်တဖၣ်န့ၣ် အဝဲန့ၣ်န့ၣ် ပှၤလၢအဒိၣ်ကတၢၢ်ဟီန့ၣ် မ့ၢ်ဒၣ်ဝဲ ဘံယဲလၢအမ့ၢ်ဝဲဒၣ်သုးမီၤစိရိၤလီၤ. ဘၣ်ဆၣ်န့ၣ်ခဲန့ၣ် ဂဲၤမီၤစိရိၤလံ. ခီပညီသ့ၣ်ညါအဲၣ်ဒိးတဲလၢခီပညီ ပှၤဒုးစံယိန့ၣ်လံ. အဃိသတးန့ၣ် အကစၢ်တဂၤလီၤဒုး ပြဿနာတအိၣ်ဘၣ်. အဃိသတးဒီးအဝဲဂဲၤဝဲဒၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မ့ၢ်ဂဲၤဝဲဒၣ် သုးမီၤစိရိၤဖဲန့ၣ် မ့ၢ်ဝံၤတဆီဖိန့ၣ် တယံာ်ဘၣ်န့ၣ် အဝဲန့ၣ် ယနာ်လၢ ယတဂၤယတၢ်နၢ်ပၢၢ်ဒီး ယကွၢ်ဆိကမိၣ်အီၤမ့ၢ်နီၤ, ဆိကမိၣ်သးန့ၣ် တယံာ်ဘၣ်နာ်က့န့ၣ် သုးဆံသူမ့ၢ်ဂ့ၤ, ဒီးသုးဖးဒိၣ် တ့ၢ်ဝ့မ့ၢ်ဂ့ၤ မီၢ်ဝ့မ့ၢ်ဂ့ၤန့ၣ် အဝဲကဂဲၤဝဲလီၤ. ဘၣ်ဆၣ်သနာ်က့န့ၣ် အဝဲနာ်တၢ်ဟဲဝဲဒၣ် တဆီဖိ တဆီဖိ တဆီဖိမ့ၢ်နီၤ, ခီပညီမ့ၢ်မၤတဘျီဃီန့ၣ် အဝဲပကတဲလၢကကဲထီၣ်တၢ်ကီတၢ်ခဲ လၢအဂီၢ် တၢ်သ့ၣ်ဖးဝံၤလဲ တၢ်သ့ၣ်ဖးစံၣ်ပီၢ်လၢအဂီၢ်အဃိသတးဒီး အဝဲန့ၣ်န့ၣ် မၤဝဲဒၣ်တဆီဖိတဆီဖိန့ၣ်လီၤန့ၣ် ပှၤကိးဂၤဒဲးန့ၣ် သိသးဝဲဘၣ်န့ၣ်လီၤ. ဒီးဒ်န့ၣ်အသိးန့ၣ် နမ့ၢ်ကွၢ်ထံက့ၤလၢ အဝဲမ့ၢ်ဂဲၤဝဲဒၣ်န့ၣ် ဂဲၤဒၣ်တက့ဖိ တက့ဖိ တက့ဖိယဲန့ၣ်လီၤ. တဂဲၤတဘျီဃီ မ့ၢ်ဂဲၤတဘျီဃီန့ၣ် ကဲထီၣ်တၢ်ဘၣ်ယိၣ်လၢအဂီၢ်လီၤ. ဒီးဒ်န့ၣ်အသိးန့ၣ် ပှၤအါဂၤဃီဒီး အယိၤစဲဝဲဒၣ်လၢတၢ်ဂ့ၢ်ဝဲလီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ဆဲန့ၣ်န့ၣ် ကီလၢဟးလါသဒ့ဒီးကပာ်ဃုာ်တနီၤ ဒီးထုးထီၣ်ဝဲဒ်မ့ၢ် ဟံးဝဲဒၣ်ကယ့ယုၢ်ဝဲဒၣ်ထဲလဲၣ် တယ့ယုၢ်ဝဲထဲလဲၣ်ဟီဒီး ဒိးသန့ၤထီၣ်သးလၢအဝဲသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးအဒိန့ၣ်န့ၣ် ခဲအံၤန့ၣ် လၢယိၤထုးထီၣ်အဃိသတးန့ၣ်န့ၣ် ပယီၤသ့ၣ်တဖၣ်န့ၣ် တၢ်ကဖီၣ်န့ၢ်အီၤဧါ တဖီၣ်န့ၢ်အီၤဧါန့ၣ် အဝဲဘၣ်ကွၢ်ဒ်တအိၣ်သး. ဘၣ်ဆၣ်ဒီးမ့မ့ၢ်လၢ ပယီၤဃီဒီးအဝဲသ့ၣ်ဟီဒီး အီၣ်တၢ်တသ့ဃါဒီးမဲာ်လီၤ. အဃိသတးန့ၣ် ခဲအံၤန့ၣ် လဲၤမၤဂ့ၤမၤဝါသးလၢနုာ်လီၤဃုဝဲဒၣ်ဒ်သိး သုးကစၢ်အီၣ်အ casino မ့ၢ်ဂ့ၤ တၢ်မနုၤမ့ၢ်ဂ့ၤသ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့လၢဃုဝဲဒၣ်ဒ်အံၤအဃိသတးဒီး အဝဲန့ၣ်အိၣ်ဒီးအတၢ်ရဲၣ်တၢ်ကျဲၤဒၣ်ခီ, အဝဲန့ၣ် ပကတဲလၢကမၤဝဲဒၣ်တပြဲးဖိတပြဲးဖိမ့ၢ်ဝံၤဒီး အဝဲန့ၣ်ကမၤခဲလၢာ်လီၤမ့ၢ်နီၤ. တမ့ၢ်လၢကပာ်မူပာ်ဂဲၤဝဲဒၣ်နီတဂၤဘၣ်. နာ်က့ခဲအံၤန့ၣ် လီၤလီၤဆဲးန့ၣ် သုးမီၤစိရိၤန့ၣ် ကဖီၣ်န့ၢ်ဝဲဧါ တဖီၣ်န့ၢ်ဝဲဧါဟီန့ၣ် ဘၣ်ကွၢ်ဒၣ်တၢ်အိၣ်သး. တဘျီတခီၣ်န့ၣ် အဝဲလၢတၢ်အိၣ်သးအံၤအဖီခိၣ်ဒီး အဝဲဒ်သိးအမံၤကဂ့ၤအဂီၢ် ဒီးအဝဲန့ၣ်န့ၣ် ဖီၣ်န့ၢ်ဝဲအိၣ်. နာ်က့နမ့ၢ်ကွၢ်ထံဒ်သိးလၢအဝဲန့ၣ် MNDAA ခိၣ်နၢ်မ့ၢ်ဂ့ၤ ဝါခိၣ်နၢ်မ့ၢ်ဂ့ၤ တနီၤသ့ၣ်တဖၣ်ဒီး အဝဲသ့ၣ်တဖၣ်ဒီးဘျီလီၤ. အဝဲသ့ၣ်တဖၣ်န့ၣ် မၤဘျီလီၤမ့ၢ်နီၤ. အဝဲသ့ၣ်တဖၣ်န့ၣ် တုၤလၢထုးထီၣ်လံာ်ထုးထီၣ်လဲၢ်န့ၣ် တရူးဃံအီၤမ့ၢ်ဂ့ၤ အမဲရကၤဃံအီၤမ့ၢ်ဂ့ၤန့ၣ် အဝဲဖီၣ်န့ၢ်ဝဲဒီးဆှၢန့ၢ်ဝဲလီၤ. နာ်က့န့ၣ် အဝဲတသးကညီၤဝဲဘၣ် သိဝဲသ့ခါန့ၣ် သိဝဲ ဒီးတုၤလၢသိဝဲတသ့ဘျီန့ၣ် တပတုာ်ဝဲဘၣ်မ့ၢ်နီၤ. ခီပညီပအဲၣ်ဒိးတဲလၢ တညၣ်လၢၤဝဲဘၣ်. ဘၣ်ဆၣ်နာ်က့ဝဲပှၤကညီန့ၣ် အါတက့ၢ်လၢ ပမၤပတတ့ၢ်တဖုဘၣ်ဒီး ပှၤတဂၤလၢ သိအီၤမ့ၢ်သ့ဒီးသိ, တုၤလၢသိအီၤမ့ၢ်တသ့လၢၤနာ်က့ဒီး အဝဲန့ၣ်ကျဲးစၢး ပာ်ကွၢ်ဒိအီၤ ကျဲးစၢးသူက့ၤအီၤကန့ၣ်အိၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် မ့ၢ်အဝဲသ့ၣ်တဖၣ်န့ၣ်ရှဲလီၤ. အဝဲသ့ၣ်တဖၣ်န့ၣ် သိဝဲန့ၢ်ခါသိလီၤ. တုၤလၢသိတန့ၢ်ခါဘျီန့ၣ် တပျုာ်လီၤ. အဝဲခီန့ၣ်တၢ်ပာ်သးရှဲလီၤန့ၣ် ပကိးဂၤဒဲးသ့ၣ်ညါလီၤန့ၣ် အဝဲတၢ်လၢပအဲၣ်ဒိးတဲလီၤ. ဘၣ်ဆၣ်သနာ်က့န့ၣ် နမ့ၢ်ကွၢ်ထံကီၢ်န့ၣ် အဝဲတဲဒၣ်ဒ်သိး ထံဆၢကီၢ်ဆၢ မ့တမ့ၢ်ပှၤလၢအအိၣ်ဒီးအသုးအသံၣ်သ့ၣ်တဖၣ်နာ်က့န့ၣ် ပှၤဂဲၤအီၤဖးယံာ်လံ. နာ်က့ခီဖျိလၢပှၤအိၣ်ဒီးအသုးအသံၣ် ပှၤအိၣ်ဒီး အကျိအဝၣ်အဃိသတးန့ၣ် တမၤဝဲဘၣ်. ခဲအံၤန့ၣ် ကွၢ်လၢညါန့ၣ် တဲဒၣ်လၢအဝဲန့ၣ် သုးအိၣ်ဆံသူၣ် သုးအိၣ်တ့ၢ်ဝ့ ဒီးသုးခိၣ် မီသိၣ်န့ၣ် တဲတဘျုးဝီလံ. ဘၣ်ဆၣ်သနာ်က့န့ၣ် ခီဖျိလၢအတအိၣ်ဒီးတၢ်စုကဝဲၤ အတအိၣ်ဒ်ဒီးသိးသ့ၣ်လၤကပီၤအဃိသတးဒီး အဝဲန့ၣ်န့ၣ် တလဲၤမၤဘူၣ်ဝဲဘၣ်, မၤဘူၣ်ကဘိးဧါ, အဝဲန့ၣ်ဟီဒီး တၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဆူညါတခါန့ၣ် တၢ်ကစီၣ်န့ၣ် ယဟံးန့ၢ်လၢ Irrawaddy News အတၢ်ကစီၣ်န့ၣ်လီၤ. တၢ်ကစီၣ်န့ၣ် ကွဲးလီၤဒၣ်ဒ်လဲၣ်န့ၣ် တဲဝဲဒၣ်လၢ ဆၢကတီၢ်ခဲအံၤန့ၣ် အဝဲသုးခိၣ်ဆံသူၣ်န့ၣ် အဝဲအကးကန့ၢ်ဧါ, အကးကကတၢၢ်ဧါန့ၣ် ကွဲးလီၤဒၣ်ဒ်န့ၣ်. ဘၣ်ဆၣ်သနာ်က့န့ၣ် ဝဲကွဲးဒၣ်လၢခဲအံၤန့ၣ် ပယီၤသုးအီၤဒီးမၤဂ့ၤမၤဝါသးလၢသးနုာ်လီၤဒ်သိးလၢ ပကတဲလဲၣ်န့ၣ် သးနံၤမံၤလီၤဒ်သိးလၢ ရွှေကုက္ကိုမ့ၢ်ဂ့ၤ သးမၤလီၤပှီၢ်ဝဲဒၣ်တၢ်သူၣ်ထီၣ်လၢာ်မ့ၢ်ဂ့ၤန့ၣ် အဝဲတဲဝဲလီၤ. ဘၣ်ဆၣ်သနာ်က့လၢတၢ်နီၣ်တၢ်သံတခီန့ၣ် တၢ်လီၢ်လၢ အဝဲ ယါမၠး ဂဲၤဝဲဒၣ် ဒ်သိးပကတဲလၢ ပဂဲၤဝဲဒၣ်မုၢ်လဲၤကဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် မတၤတဂၤဘၣ်န့ၣ် တပျဲနုာ်အီၤ ပှၤတပျဲနုာ်အလီၢ်န့ၣ် လဲၤဝဲတဘူးတသံနီတတီၤဘၣ်. အိၣ်ဒၣ်လၢမၤအိၣ်အမ့ၢ်သးဖဲန့ၣ်တကဲတမှဲလီၤ. နာ်က့ဒီး အဝဲန့ၣ်ဟီဒီး ပခိးကွၢ်ဆူမဲာ်ညါ နာ်က့တၢ်ဆီၣ်သနံးအီၤမ့ၢ်အိၣ် နာ်က့ပယီၤန့ၣ်အသးကဂံၢ်ဃူထီၣ်ဖဲလၢအဝဲန့ၣ် FBI အပာ်ဖျါထီၣ်နီၢ်ကွဲလၢတၢ်ဂ့ၢ်တၢ်ကျိၤလၢ အဝဲပှၤမၤဝဲဒၣ်သ့ၣ်တဖၣ်န့ၣ် ဆိကမိၣ်သးလၢအဝဲန့ၣ်န့ၣ် ပကတဲလဲၣ်န့ၣ် အမံၤကဖျါထီၣ်ဃုာ် သးကဖျါထီၣ်ဃုာ်အဃိသတးဒီး အဝဲဟီဒီးကဘၣ်ဂုာ်လိာ်ဂဲၤလိာ်ကွံာ်ဝဲဒၣ်တကဲဖိန့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ မ့မ့ၢ်အသိး DKBA ထုးထီၣ်လံာ်ထုးထီၣ်လဲၢ်န့ၣ် ယၤဒုးတထံၣ်လၢ အတမ့ၢ်တၢ်ဂ့ၢ်ကီမး. ဘၣ်မနုၤန့ၣ် အဝဲကွဲးဒၣ်လိၤလိၤလီၤ ကွဲးဒၣ်ဖုၣ်ဖုၣ်လီၤ. ခီပညီတၢ်ကဲထီၣ်အသးလၢမ့ၢ်လဲပာ်မ့ၢ်ဂ့ၤ ကဲထီၣ်အသးလၢ ပကတဲ ဒ်သိးလ့က့ၤကိးကဝီၤမ့ၢ်ဂ့ၤ ပလူမ့ၢ်ဂ့ၤ ဒီးပကတဲကၠီခဲ အပူၤပာ်လၢခဲ တၢ်ဒုးတၢ်ယၤကဲထီၣ်မ့ၢ်ဂ့ၤန့ၣ် အဝဲဘိးဘၣ်သ့ၣ်ညါလီၤလီၤအသုးလီၤ. ခီပညီန့ၣ် ကယဲၢ်မုၢ် DKBA အသုးမုၢ်သံၣ်ဘိတဂၤလၢ်လၢ်န့ၣ် တဘၣ်ပာ်ဃုာ်ပာ်ဂီၢ်ဝဲဒၣ်နီတဂၤဘၣ်. ပှၤလၢအပာ်ဃုာ်ပာ်ဂီၢ်သ့ၣ်တဖၣ်ခဲလၢာ်ခဲဆ့န့ၣ် အဝဲတၢ်ကဟံးန့ၢ်အဂ့ၢ်အဝီ တ့ၢ်တ့ၢ်ဖျုဖျုလီၤန့ၣ် အဝဲပာ်ဖျါဝဲဒၣ်ဒ်န့ၣ် ဘၣ်ဆၣ်သနာ်က့န့ၣ် တဲဝဲဒၣ်ဒ်န့ၣ်ဒၣ်ကယဲၢ်န့ၣ် နဘၣ်နၢ်ပၢၢ်တခါလၢအဝဲလဲၤဂဲၤထံရူၢ်ကီၢ်သဲး လဲၤတဲသကိးတၢ်, တဲသကိးတၢ်ဒုး ပှၤလၢတဲဝဲသံဒီး မုာ်လီၤမး, ပှၤလၢဘၣ်ပယီၤနၢ်မုာ်မုာ်ဒီးမုာ်လီၤ. မ့ၢ်တဲဘၣ်ပယီၤနၢ်မုာ်တမုာ်ဒီး ပှၤကဖီၣ်တံၢ်အီၤစ့ၢ်ကီးဒီး အဃိသတးန့ၣ် အဝဲတဲဝဲဒၣ်ဒ်န့ၣ်အဃိသတးန့ၣ်န့ၣ် လၢအဂီၢ်န့ၣ် ကကဲထီၣ်ဝဲဒၣ်တၢ်မၤစၢၤတခါလၢအဝဲတၢ်လဲၤထီၣ်က့ၤလူၤအဂီၢ်, ဒီးပကတဲလၢတၢ်အိၣ်တၢ်ဆိးအဂီၢ် ဒီးအဝဲန့ၣ်တၢ်ဖံးသကိးမၤသကိးအဂီၢ်လီၤ. ဘၣ်ဆၣ်သနာ်က့န့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် လၢအဂီၢ်န့ၣ် တမ့ၢ်တၢ်ဂ့ၢ်ကီဘၣ်. ဘၣ်မနုၤလဲၣ်န့ၣ် နမ့ၢ်တအဲၣ်ဒိးဒိကနၣ်လီၤ, နမ့ၢ်အဲၣ်ဒိးဒုးပယီၤလၢနပှၤကလုာ်အဂီၢ်, နမ့ၢ်အဲၣ်ဒိးဒီသဒၢနလီၢ်ကဝီၤ, နမ့ၢ်အဲၣ်ဒိးဒီသဒၢနတၢ်ခွဲးတၢ်ယာ်, ဒီးနတၢ်အိၣ်သးအီၤဒုးဒီး နမၤသ့လီၤဒီး နဒုးတၢ်ဖဲန့ၣ်ဒီး နတတဲဘၣ်အီၤဒီး တမ့ၢ်တၢ်ဂ့ၢ်ကီ, နဒုးလီၤဖဲန့ၣ်ဒီး နတပာ်ဖျါနသးဆူတၢ်ဖီခိၣ်ဒီး တမ့ၢ်တၢ်ဂ့ၢ်ကီဘၣ်. အဝဲန့ၣ်ခီဒုး ထံရူၢ်ကီၢ်သဲးအတၢ်ဂဲၤလိာ်ကွဲဒီး အဝဲနတဲနၤအံၤန့ၣ်န့ၣ် အတကမၣ်အီၤမးနီၤ, အတကမၣ်ဘၣ်. ဘၣ်ဆၣ်သနာ်က့န့ၣ် ပှၤကညီန့ၣ် အိၣ်ဝဲဒုးတၢ်ကမုာ်တနီၤနီၤ, ဒီးတနီၤနီၤန့ၣ် ဒုးတၢ်တမုာ်ဘၣ်, ဒီးတနီၤနီၤန့ၣ် တၢ်ခဲအံၤမ့ၢ်ကဲဘျုးဧါ တကဲဘျုးဧါ, ဖိမံၤဧါ တဖိမံၤဧါန့ၣ် အဝဲ ပဘၣ်သ့ၣ်ညါလီၤဒ်န့ၣ်လီၤ. ဒီးတနီၤနီၤဒုးကမၤဝဲ, နပှၤလၢအမၤဝဲဒီး တနီၤနီၤပထံၣ်ဘၣ်လၢ BGF မ့ၢ်ဂ့ၤ DKBA မ့ၢ်ဂ့ၤန့ၣ် အဝဲလၢတၢ်မၤနီၢ်ကီၢ်ဒံးအဃိသတးန့ၣ် ဟဲက့ၤပာ်ဖှိၣ်လိာ်ကသးဒီး KNLA, KNDO PDF န့ၣ် ဒီဒူၣ်ဒီထၢ. ဘၣ်ဆၣ်သနာ်က့န့ၣ် မ့မ့ၢ်လၢ ကလါတအဲၣ်ဒိးမၤသ့ၣ်တဖၣ်အီၤဒုးဒီး တပာ်ဖှိၣ်ဝဲဘၣ်န့ၣ်နီၤ. အဃိသတးန့ၣ် အဝဲထုးထီၣ်လံာ်ထုးထီၣ်လဲၢ်လီၤ. နာ်က့အဝဲထုးထီၣ်လံာ်ထုးထီၣ်လဲၢ်နာ်က့န့ၣ် ဆိကမိၣ်သးလၢတၢ်ဘၣ်ဒိဆါန့ၣ်အိၣ် ဒီဒူၣ်စ့ၢ်ကီးလီၤမး. ဘၣ်မနုၤဃိလၢပတဲလၢအအိၣ်ဒီဒူၣ်လဲၣ်န့ၣ် တၢ်အတၢ်စုတၢ်ကဝဲၤ ပကတဲလဲၣ်န့ၣ် အတအိၣ်ဒီဒူၣ်စ့ၢ်ကီးလီၤ. အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်မၤဝဲလီၤ. ဒီးဒ်အတၢ်မၤအိၣ်အသိးဒီးကဘၣ်မၤဝဲ ဒီးတၢ်တဲအိၣ်အသိးဒီးကဘၣ်တဲဝဲလီၤမးနီၤ. ပထံၣ်ဘၣ်လၢအပူၤကွံာ်န့ၣ် မ်တၢ်ပူၤအံၤပာ်အံၤလံဒီး ပတဲထီၣ် တနီၤနီၤ BGF န့ၣ် တနီၤနီၤန့ၣ် ဖဲအၡါဟးဝံၤန့ၣ် ဘၣ်ခးယဲၢ်ပယီၤန့ၣ်အိၣ်ကလီၤ. ဒီးအဝဲန့ၣ်န့ၣ် တနီၤနီၤဒီးခးတမုာ်ဘၣ်ဒီးအိၣ်ကလီၤ. တနီၤနီၤဒီးခီဖျိလၢခိၣ်နၢ်တၢ်တီခိၣ်ရိၣ်မဲဒီးအဝဲန့ၣ်န့ၣ် ဘၣ်ဆှၢယဲၢ်ပယီၤတၢ်အီၣ်ဒီးအိၣ်ကလီၤ. တနီၤနီၤဒီးဘၣ်ဆှၢယဲၢ်ပှၤကညီတၢ်အီၣ်ဒီးအိၣ်ကလီၤ. ဘၣ်မနုၤန့ၣ် တၢ်လၢပှၤကညီတကလုာ်ညါအံၤ ပဂ့ၤတလၢာ်ပအၢတကၠီ ပသူတဒ်သိး ပဝါတဒ်သိးဘၣ်. အဃိသတးဒီးအဝဲန့ၣ်မ့ၢ်တၢ်တခါလၢပကဘၣ်ပာ်သူၣ်ပာ်သး, ဒီးမ့ၢ်တၢ်တခါလၢပကဘၣ်ပှဲၤထံနီၤဖးတၢ်. တၢ်လၢပစ့ဝံၤစါဒိၣ်ကတၢၢ်ဟီဒ်မ့ၢ်ဒၣ်ဝဲ ပယီၤသုးမီၤစိရိၤအတၢ်ဖံးတၢ်မၤလီၤ. ဒီးတၢ်လၢကဘၣ်ဒိဆါဘၣ်ဒိၣ်ကတၢၢ်ဟီဒ်မ့ၢ်ဒၣ်ပယီၤသုးမီၤစိရိၤအတၢ်ဖံးတၢ်မၤလီၤ. ဒီးပှၤလၢပိာ်ထွဲခံသ့ၣ်တဖၣ်အီၤဒ်န့ၣ် မ့ၢ်ဒၣ်ပှၤလၢအဟ့ၣ်ဂံၢ်ဘါမီၤစိရိၤလီၤန့ၣ် အဝဲတၢ်လၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဆူမဲာ်ညါတခါန့ၣ် ယအဲၣ်ဒိးတဲန့ၣ် တၢ်ဒုးတၢ်ယၤဆူၣ်တဘၢဘၢညါအံၤ တၢ်ခုကဲထီၣ်ဝ့ၢ်ကဲထီၣ်, ဒီးပှၤအိၣ်ဒံးဝဲတနီၤနီၤ လီၤဆီတၢ်မံအီၤလဲၣ်သၢ, အဝဲအကစၢ်ထီၣ်ကီၢ်ခိၣ်, အကစၢ်ကိးလီၤအသးလၢကီၢ်ခိၣ်, ဒီးကစၢ်ကိးလီၤအသးလၢ ပှၤပၢထံအီၣ်ကီၢ်မး ကစၢ်က့ညါလီၤ. အဃိသတးဒီး တၢ်ဒုးတၢ်ယၤဆူၣ်ဒ်အံၤဘၣ်ဆၣ်သနာ်က့န့ၣ် ခဲအံၤန့ၣ် အဝဲတ့ထီၣ်ဘှီထီၣ်ဝဲဒၣ် ပကတဲလဲၣ်န့ၣ် ဘၣ်ဃးလၢအကၤသးယံာ်မ့ၢ်နီၤ spaceship အဝဲန့ၣ်န့ၣ် တယံာ်ဘၣ်န့ၣ် ခဲန့ၣ် ပျၢ်ဝဲဒၣ်အကၤသးယံာ်မူမ့ၢ်တၢ်မနုၤန့ၣ် တအိၣ်ခဲလၢာ်လံ ရ့ဝဲဒၣ်ပှၤကညီဒ်သိး သုးခိၣ်သုးနၢ်အဖိအလံၤ ပှၤဒိၣ်ပှၤပှၢ် ပှၤဒိၣ်ပှၤထီသ့ၣ်တဖၣ်န့ၣ် အါမး အဃိသတးဒီးလၢဝ့ၢ်တကူၣ်န့ၣ် အဝဲစးထီၣ်ဝဲဒၣ်လံ. တၢ်ဒုးတၢ်ယၤမုၢ်န့ၣ်န့ၣ် တယံာ်စဲဝဲဘၣ်, ထံဖိကီၢ်ဖိသံန့ၣ်န့ၣ် တယံာ်စဲဝဲဘၣ်. ဒီးအဝဲတၢ်မၤအိၣ်န့ၣ် အဝဲဘၣ်မၤဝဲလီၤန့ၣ် အဝဲတၢ်တခါလၢပကဘၣ်ကွၢ်လိန့ၢ်သးနီၤ, တၢ်လၢပကဘၣ်ကွၢ်လိန့ၢ်အီၤ နာ်က့ဒီး ပဝဲ ပှၤကညီဃီဒုဒီး ပမ့ၢ်ဃုဆိကမိၣ်သးဒီး အပတီၢ်လၢ spaceship မ့ၢ်တန့ၢ်န့ၣ်ဒီး မၤထီၣ်ဃီ ပကတဲကါကျဲတဘိဧါ, မၤထီၣ်ဃီကဘီယူၤ အပျီတဘ့ၣ်ဧါ, ဒ်န့ၣ်မ့ၢ်ဆိကမိၣ်ကန့ၢ်ဧါ, အဝဲန့ၣ်ဒီးတၢ်တခါလၢပကဘၣ်ပာ်သူၣ်ပာ်သးန့ၣ်လီၤ. ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် ပယီၤသုးမီၤစိရိၤအဝဲအံၤန့ၣ် ပယီၤသုးမီၤစိရိၤအဝဲန့ၣ် မ့ၢ်ကမျၢၢ်ထီဒါအီၤဧါ တထီဒါအီၤဧါ, မ့ၢ်ကမျၢၢ်သးဟံးနီၢ်ကီၢ်အီၤဧါ တသးဟံးနီၢ်ကီၢ်န့ၣ် အဝဲမ့ၢ်တၢ်တခါလၢ ပကဘၣ်ဆိကမိၣ်ပာ်သူၣ်ပာ်သးလီၤ. ကီၢ်ပယီၤ ဖံးအဒိသုးသ့ၣ်တဖၣ် သုးန့ၣ်ကအိၣ်လီၤပှၤတကကွဲၢ်လီၤ. ပပာ်လၢဒီး ပၢပြးမ့ၢ်ဂ့ၤဒီး အဝဲန့ၣ်န့ၣ် ဂၢၤကီၢ်ဂၢၤသးခဲလၢာ်န့ၣ် ပှၤလၢသုးနီၢ်ကီၢ်န့ၣ် နဲၣ်ငါဒီးဘူၣ်ဒါန့ၣ် ကအိၣ်ပှၤတကကွဲၢ်ဖဲန့ၣ်. နာ်က့ဒီး နထံဖိကီၢ်ဖိန့ၣ်အိၣ်ယဲၢ်ကကွဲၢ်ဃုကကွဲၢ် အကကွဲၢ် 40 ဒီး ဘၣ်မနုၤအဃိလၢနဒုးအီၤ တနၢၤဘၣ်လဲၣ်. နထံဖိကီၢ်ဖိခဲ နမ့ၢ်မၤ CDM ခဲလၢာ်ဒီး ကန့ၢ်ဝဲန့ၣ်, မၤဝဲတန့ၢ်ဘၣ်ဃီအမ့ၢ် အဝဲ တမၤဝဲဘၣ်ဃီအမ့ၢ် ဒ်လဲၣ်ပကယါတဘၣ်အီၤမ့ၢ်နီၤ. အဃိသတးန့ၣ် ပှၤတနီၤအါကမျၢၢ်ထီဒါအီၤ ကမျၢၢ်မၤဒ်လဲၣ်လဲၣ်အမ့ၢ်, ဘၣ်ဆၣ်နာ်န့ၣ် ကမျၢၢ်ဂဲၤထၢၣ်ဃူလံဧါ, ကမျၢၢ်မၤဝဲဒၣ်ခဲလၢာ်လံဧါန့ၣ် အဝဲမ့ၢ်တၢ်တခါလၢပကဘၣ်ဆိကမိၣ်ဒီးပဲာ်ထံနီၤဖးအီၤ ဒီးကွၢ်ထံတမံထံက့ၤဝဲဒၣ် တၢ်အိၣ်သးအဝဲန့ၣ်န့ၣ်လီၤ. အဝဲန့ၣ်တခါ အဆူညါတခါန့ၣ် တၢ်လၢယအဲၣ်ဒိးတဲဟီန့ၣ် ခဲအံၤန့ၣ် ကီၢ်ပယီၤ အဝဲကီၢ်ပယီၤ မ့ၢ်အီၤလဲၣ်အဖိခွါ အဝဲန့ၣ်ပှၤထူးပှၤတီၤ ပှၤဒိၣ်ကျိၣ်ဒိၣ်စ့ခဲအံၤန့ၣ် လၢတၢ်အိၣ်သးဒ်အဃိသတးန့ၣ် အဝဲမၤဒၣ်ဒ်သိး မြို့သစ်စီမံကိန်းမ့ၢ်ဂ့ၤ ပကတဲ railway စီမံကိန်းမ့ၢ်ဂ့ၤ ကလုာ်ကလုာ်လီၤ company သ့ၣ်တဖၣ်န့ၣ် ဘၣ်ဆၣ်ဒီးတၢ်လၢခဲအံၤန့ၣ် အဝဲကမၤဒၣ် ရတနာပူၤစီမံကိန်း သ့ၣ်တဖၣ်န့ၣ် တၢ်ဖံးတၢ်မၤန့ၣ်ဖးဒိၣ်လီၤ. ကသိၣ်လိခုသီဝ့ၢ်သီ ဘၣ်ဆၣ်ဒီးအပၢ်န့ၣ်လဲၤဝဲဒၣ် လၢ India ဒီးအဝဲန့ၣ် India ခဲပှၤထူးပှၤတီၤပှၤကျိၣ်ဒိၣ်စ့သွါသ့ၣ်တဖၣ်န့ၣ် ခဲဘျၢလီၤစ့ လၢ India အဂီၢ်လီၤ. အ့လၢအဝဲန့ၣ် ခဲတ့ဒီးခုတ့အီၤဝံၤလီၤ. လၢ India နာ်က့န့ၣ် စ့တဝံၤစါဝဲထံန့ၣ်ဘၣ်. အပၢ်ဒီးလဲၤဂၤလၢတရူးကီၢ် လဲၤလၢတရူးကီၢ်ဒီးတဲအီၤလီၤလၢတရူးလၢ ဟဲဘျၢလီၤတၢ်မနုၤတမနုၤကန့ၣ် ဘၣ်ဆၣ်သနာ်က့ဒီးအဝဲန့ၣ်န့ၣ် ပှၤဟဲတအါတဂီၢ်စ့ၢ်ကီးဘၣ်, ပှၤတဟဲစ့ၢ်ကီးဘၣ်. ဒီးမၤထဲကစၢ်က့အီၤမၤတၢ်တနုာ်ဘၣ်, တၢ်ဒ်တညီဘၣ်. နာ်က့န့ၣ် အဝဲဘိးဘၣ်သ့ၣ်ညါဝဲဒၣ်စ့ၢ်ကီးဆူ အဝဲန့ၣ်ဖုၣ်ခီၣ်ကီၢ် လၢကဘၣ်ဟဲတ့လီၤတၢ် ခီပညီန့ၣ် ကဘၣ်ဟဲ investment လီၤဝဲဒၣ် က့ဒီဒူၣ်ဒီထၢသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်က့ၤလၢဖုၣ်ခီၣ်ဟီန့ၣ် ဖဲလၢအဝဲန့ၣ် ပှၤမၤဒၣ် ceasefire ဆၢကတီၢ်န့ၣ် ဘၣ်တူၢ်လိာ်အစ့လၢကီၢ်ပယီၤဒ်သိးအဝဲ Nippon Foundation မ့ၢ်ဂ့ၤ အဝဲန့ၣ်န့ၣ် ကိးဒၣ်လၢကီၢ်လါ Foundation မ့ၢ်ဂ့ၤန့ၣ် foundation အိၣ်ဒီဒူၣ်ဒီထၢ ဒီဒူၣ်ဒီထၢမး လၢအဝဲန့ၣ်န့ၣ် ကမၤဒၣ် peace process နာ်က့န့ၣ် peace process ဟးဂီၤဝဲန့ၣ်န့ၣ် ခီဖျိလၢအဝဲန့ၣ်တရူးအတၢ်တိာ်ကျဲၤလီၤန့ၣ်လီၤန့ၣ် အဝဲတၢ်လၢပအဲၣ်ဒိးတဲတခါန့ၣ်လီၤ. အဃိသတးန့ၣ်ဒီး မ့ၢ်အီၤလဲၣ်ဖိခွါဒီး အဝဲအတၢ်ကနံၣ်ထဲလဲၣ်တနံၣ်ထဲလဲၣ်ဟီဒီး အဝဲတၢ်ကစီၣ်ပာ်ဖျါဒၣ်လၢတၢ်ကီတၢ်ခဲအိၣ်မးနီၤ. ဒီးဆူညါတခါန့ၣ် ပကွၢ်က့ၤလၢ လဲၤသးယၤ ပယီၤအပှၤလၢပာ်လီၤဝဲဒၣ် အုပ်ချုပ်ရေးမှူး လၢလဲၤသးယၤန့ၣ် အဝဲ တုၤလၢထုးထီၣ်ဝဲဒၣ်အခ့အပှၤအဖိအလံၤလၢပှၤကညီလၢလိၣ်မဲလိၣ်ပံာ်လိၣ်ကါ ခဲန့ၣ်န့ၣ် ဟါလီၤခီန့ၣ် မၢဝဲဒၣ်ပာ်ဝဲဒၣ်လၢ ခီပညီပာ်ဝဲဒၣ်လၢ ပကတဲလဲၣ်န့ၣ် ဟါလီၤခီန့ၣ် အဝဲသ့ၣ်တဖၣ်န့ၣ် ပာ်ဝဲဒၣ်လၢကျဲကပူၤကျဲကပၤ ဒီးမၢဝဲဒၣ်တၢ်ဃ့ တၢ်ခိတၢ်သွဲ ပှၤကညီဟးဒိလံာ်ဒိကါလၢတအိၣ်ဒီးလဲၣ်စ့ၣ်သ့ၣ်တဖၣ်န့ၣ် မၤဒၢးဝဲဒၣ်ဃ့ဝဲဒၣ်လၢမတၤတဆါန့ၣ်လီၤ. ဘၣ်ဆၣ်ဒီးအဝဲန့ၣ်န့ၣ် ဆ့ဆီဝဲဒၣ်တုၤလၢပှၤလဲၤတၢ်ဖိသ့ၣ်တဖၣ်န့ၣ် သုသးကလဲၤတၢၢ်ဖဲလဲၣ် သုမ့ၢ်လဲၤတၢၢ်န့ၣ် ယကမၤသုဒ်အံၤဒ်အံၤဒ်အံၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢ ပကဘၣ် ကွၢ်ထံကီးအဝဲသ့ၣ်တဖၣ်န့ၣ် သူဝဲဒၣ် တၢ်ဒ်လဲၣ်ဒ်လဲၣ်မးနီၤ. ဒီးဆူညါတခါန့ၣ် မဟါတခီယထံၣ်ဝဲဒၣ် ကီၢ်ပယီၤ အသုးခိၣ်တဂၤ ပှၤန့ၣ်ကမ့ၢ်တၢ်ယ့မွါ မ့ၢ်တခီမ့ၢ် ပကတဲ ဗျူဟာမှူး ပတီၢ်ထီကတၢၢ်ဒ်ဆိကမိၣ်သးကဘၣ်မးနီၤ. အဝဲဒီး အဝဲလဲၤဆ့ၣ်နီၤလၢတၢ်မဲာ်ညါ လဲၤဆ့ၣ်နီၤလၢတၢ်မဲာ်ညါဒီး မၢဝဲဒၣ်ပှၤဘါထီၣ်အီၤ, ခီညီန့ၣ် မၢဝဲဒၣ်ပှၤကၠိဖိကၠိသရၣ်မုၣ်သ့ၣ်တဖၣ် အတၢ်ဘါထီၣ်အတၢ်ချံလီၤခီၣ်ဒီးဘါထီၣ်ဝဲဒၣ်န့ၣ်လီၤ. ဒီးအဝဲန့ၣ်ဟီန့ၣ်န့ၣ် ထံၣ်ဘၣ်လၢတၢ်ကစီၣ်တခါန့ၣ် ပာ်ဖျါဝဲဒၣ်လၢတၢ်အိၣ်သးဒ်အံၤအဃိသတးဒီး အန့ၣ်ဝဲန့ၣ်ကဲဝဲဒၣ်တၢ်တခါလၢ အလီၤထုးန့ၢ်သူၣ်ထုးန့ၢ်သးဒိၣ်မး, ခီညီန့ၣ် ဒီးပှၤလၢတထီဒါဝဲဒၣ် သုးမီၤစိရိၤဒီးဘါယၤ, အဝဲန့ၣ်ဟီဒီးမ့ၢ်ဒၣ်တၢ်ခွဲးတၢ်ယာ်လၢအဝဲသ့ၣ်တဖၣ်အဂီၢ်လီၤမး, အဝဲန့ၣ်ဒီးဘါဝဲ, ဘါထီၣ်ဝဲအဃိသတးဒီး မ့မ့ၢ်လၢပှၤတဲတၢ်ကစီၣ်တဂၤဟီဒီး မ့ၢ်ဝဲဒၣ်ပှၤတဖုပှၤတကရၢလၢ အမၤဟးဂီၤဝဲဒၣ်ကီၢ်ပယီၤအသုးမီၤစိရိၤအတၢ်စံၣ်စိၤ, အခီပညီန့ၣ် မၤလၢထီၣ်ပှဲၤထီၣ်ဝဲဒၣ်ကီၢ်ပယီၤသုးမီၤစိရိၤအတၢ်စံၣ်စိၤတဲစိၤ ဒီးအမူအဒါလီၤ. နမ့ၢ်ကွၢ်က့ၤလၢ သမၢတယဲၢ်ခါန့ၣ် ကမ့ၢ်ဝဲဒၣ်ပကတဲ conflict မ့ၢ်နီၤ, အန့ၣ်န့ၣ် ပှၤတဖုဟီန့ၣ်န့ၣ်မ့ၢ်ဝဲဒၣ် သုးမီၤစိရိၤတဖုလၢအမၤဟးဂီၤကွံာ်ဝဲဒၣ် ပကတဲလၢ ကီၢ်ပယီၤအသုးမုၢ်ဒိၣ်အမံၤလၤသးကပီၤ အသူအသ့ၣ်လၤကပီၤန့ၣ်လီၤန့ၣ် အဝဲမ့ၢ်ဝဲဒၣ်တၢ်တခါလၢပှၤတဂၤပာ်ဖျါန့ၣ်လီၤ. ဒီးနမ့ၢ်ကွၢ်က့ၤ BIA အိၣ်ထီၣ်လါခီၣ်ထံးလံၤလံၤ, နလၢအပှၤကလုာ်အဂီၢ်ဒီးအကစၢ်အဂီၢ်ဒီးဂ့ၤ, နလၢကညီဖိအဂီၢ်ဒီးဘၣ်တူၢ်ဘၣ်တၢ်ကီကီခဲခဲ လီၤဆီဒၣ်တၢ်လၢထံတၢ်ဆွ့ဝ့ၢ်တကိးသ့ၣ်တဖၣ်န့ၣ် ပှၤကညီသ့ၣ်တဖၣ်န့ၣ် ဘၣ်တူၢ်ဘၣ်တၢ်ကီကီခဲခဲ တလီၤဆီဒၣ်ဒ်သိးခဲအံၤဘၣ်. စးလၢထံသးပၠးကၠိ တချုးလၢ BIA အိၣ်ထီၣ်ဒ်န့ၣ် ပကတဲလဲၣ်န့ၣ် မ်အိၣ်ယၢၤကၠိ မ်ပကတဲလဲၣ်န့ၣ် သူဝဲဒၣ် ဟီၣ်ခိၣ်ကစၢ်အစိၤ ဒီး မ်ဟီၣ်ခိၣ်အစိၤ, မ်အိၣ်ယၢၤအစိၤ, ဒီးခဲအံၤန့ၣ် ပတၢ်အိၣ်ဝဲဒၣ် အဝဲမီၤစိရိၤ, မ်အိၣ်ယၢၤ, မ်ဟီၣ်ခိၣ်ကစၢ်, မီၤစိရိၤ, မီၤစိရိၤ အိၣ်ဝဲကလုာ်ကလုာ်လီၤမ့ၢ်နီၤ. အဃိသတးဒီးမ့ၢ်ဝဲဒၣ်တၢ်တခါလၢ အကီကီခဲခဲလၢကညီဖိသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် အဝဲတၢ်လၢယအဲၣ်ဒိးတဲအီၤန့ၣ် ပထံၣ်ဘၣ်လၢ ကီၢ်ပယီၤခဲန့ၣ် တၢ်ဒုးတၢ်ယၤန့ၣ် ဆိၣ်ဝဲဒၣ်ဒိၣ်မး, နကွၢ်က့ၤလၢ ဆ့မ့ၢ်ဂ့ၤ, ဒီးလၢအဝဲန့ၣ် ဆ့မ့ၢ်ဂ့ၤ, ဒီးလၢကဆ့မ့ၢ်ဂ့ၤ တၢ်ဒုးတၢ်ယၤသ့ၣ်တဖၣ်န့ၣ် ဆိၣ်ဝဲဒၣ်ကိးမုၢ်နံၤဒဲးန့ၣ်လီၤ. ဒီးပထံၣ်ဘၣ်လၢ ကဆ့ကီၢ်န့ၣ် ပထံၣ်ဘၣ်လၢပယီၤသုးတၢ်လီၢ်တၢ်ကျဲလၢဂ့လၢက့န့ၣ် ဟဲနုာ်အါထီၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဝဲတုၤလၢကဆ့မၤန့ၢ်က့ၤန့ၣ် ပယီၤန့ၣ် ကမၤဒ်သိးအဝဲတၢ်န့ၣ် ကကဲဝဲဒၣ်တၢ်တခါလၢတရားဝင်အဂီၢ်န့ၣ် အဝဲသ့ၣ်တဖၣ်န့ၣ် ဃုကျဲ, ဒီးပကတဲလၢဂ့အဒိမ့မ့ၢ် တၢ်လီၢ်တတီၤန့ၣ် ပကတဲ လိာ်သီဂ့လီၤန့ၣ် ခီပညီတၢ်လီၢ်မ့ၢ်န့ၣ် ဆီဝဲတန့ၢ်လၢၤဘၣ်. ဒီးအဝဲန့ၣ်က့ၤဆီက့ၤဝဲဒၣ်လၢတၢ်လီၢ်ဂၤတတီၤန့ၣ်လီၤ. ပထံၣ်လၢအဝဲန့ၣ်န့ၣ် မဟါကိၣ်န့ၣ် မပခ မဟါကိၣ်န့ၣ် လၢနပခ လၢအဝဲန့ၣ်ရခၢၣ်ကီၢ်မဟါကိၣ်န့ၣ် အဝဲ ပှၤဖီၣ်န့ၢ်အသုးအသံၣ်ဒါခိၣ်အနၢ်သ့ၣ်တဖၣ်ခဲလၢာ် အဘျီန့ၣ်န့ၣ် အဝဲက့ၤဒုးအိၣ်ထီၣ်က့ၤဝဲဒၣ် အတၢ်ပၢတၢ်ပြး အုပ်ချုပ်ရေး ဒီးအဝဲန့ၣ်သုးဂ့ၢ်ဝီတခီန့ၣ် က့ၤဒုးအိၣ်ထီၣ်လၢဝ့ၢ်တကိး အဝဲသ့ၣ်တဖၣ်န့ၣ် ကၠိၣ်တလဲထုးတလဲဝဲဒၣ်ဒ်မ့ၢ်နီၤ. အဝဲန့ၣ်မ့ၢ်ဝဲဒၣ် အဝဲသ့ၣ်တဖၣ်ဂဲၤဝဲဒၣ် အထံဂ့ၢ်ကီၢ်ဂ့ၢ်န့ၣ်လီၤန့ၣ် အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲလၢ တၢ်လၢထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် ထံဒိၣ်ကီၢ်လဲၢ်လီၤ. နကွၢ်လိအီၤတဘၣ်ဘၣ်. Donald Trump ဒီးအဝဲန့ၣ်န့ၣ် Zelensky ဒီး Netanyahu အ့ၣ်လိာ်သးမၤကိၢ်တဲလိာ်သး နးနးကျံၤကျံၤ ဃါလိာ်သး ဆိၣ်လိာ်သး ဘၣ်ဆၣ်သနာ်က့ဟီန့ၣ် ခီဖျိလၢ Donald Trump ခဲအံၤန့ၣ် တၢ်ကွၢ်ဆၢၣ်မဲာ် အိၣ်ဝဲဒၣ်ဒီး Iran အဃိသတးန့ၣ်န့ၣ် ဖဲမဟါတနံၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် လဲၤထံၣ်လိာ်အသး လၢအဝဲန့ၣ် Washington DC န့ၣ်လီၤ. လဲၤတုၤလၢလဲၤထံၣ်လိာ်အသးန့ၣ် ကမၤတၢ်မနုၤလဲၣ်ဒုးတသ့ၣ်ညါဘၣ်. လဲၤထံၣ်လိာ်အသးန့ၣ် ကတဲဒ်လဲၣ်ဒုးတသ့ၣ်ညါဘၣ်. ဘၣ်ဆၣ်သနာ်က့ဟီန့ၣ် အဝဲ Donald Trump အီၤဒုး တၢ်ကစီၣ်လၢကတဲဖျါဝဲဒုး တတဲဖျါဘၣ်. ဘၣ်ဆၣ်သနာ်က့န့ၣ် လဲၤထီၣ်ပကတဲလၢပှၤဖံးသကိးမၤသကိးတၢ်ဒီးတဂၤဒုး အဝဲတဲဝဲဒၣ်လၢ ခီပညီသးတၢ်ထံၣ်လိာ်အသးဒီး Zelensky မ့ၢ်ဂ့ၤ, ဒီးအဝဲန့ၣ် Netanyahu မ့ၢ်ဂ့ၤန့ၣ် အတၢ်ခဲလၢာ်န့ၣ် အဆံးပျ့ၤဘၣ်လီၢ်ဘၣ်စးလီၤ. ဘၣ်ဆၣ်သနာ်က့မ့မ့ၢ်လၢအဝဲ Ukraine ဃီဒုး အဝဲတဲဒၣ်လၢတၢ်လၢအရ့ဒိၣ်ကတၢၢ်န့ၣ် သးကန့ၢ်ဘၣ်ဝဲဒၣ်တၢ်စုကဝဲၤလၢပကတဲလၢ air defense မ့ၢ်နီၤ, ကန့ၢ်ဘၣ်ဒၣ် ဒိကံၣ်လၢပှၤဒီသဒၢဝဲဒၣ် ပကတဲလၢ drone မ့ၢ်ဂ့ၤ, ကဒီသဒၢဝဲဒၣ်ဒီး Patriot drone သ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်ဒီး ဘၣ်မနုၤလဲၣ်န့ၣ် လၢတၢ်ဒုးတၢ်ယၤနံၣ်ပှဲၤန့ၣ် ခီဖျိလၢအမဲာ် Russia န့ၣ် ခဲအံၤန့ၣ် သူဝဲဒၣ် တၢ်စုကဝဲၤဆူၣ်ဆူၣ်ကိၢ်ကိၢ်အဃိသတးဒီး အခဲအံၤန့ၣ် ပကွၢ်က့ၤလၢတလါတလါတီၢ်ပူၤန့ၣ် တလါတဘ့ၣ်ညါအံၤန့ၣ် အဝဲ Russia ကီၢ်န့ၣ် ပှၤသံဒီဒိၣ်ဒီထၢန့ၣ် ပှၤဘၣ်ဒိန့ၣ်အိၣ်ဝဲဒၣ်လၢပှၤတကထိဘျဲၣ်မ့ၢ်နီၤ, အဃိသတးန့ၣ်ဒီး အဝဲမ့ၢ်ဝဲဒၣ်တၢ်တခါလၢ လၢအဂီၢ်န့ၣ်တၢ်ဘၣ်ယိၣ်အိၣ်စ့ၢ်ကီးန့ၣ်လီၤ. နာ်က့ဟီဒီးအဝဲနကွၢ်လၢကမၤဒၣ် ကမၤအါထီၣ်ဒၣ် NATO တၢ်စုကဝဲၤ လၢအဝဲန့ၣ် dollar 900 billion ဟီဒီး ဆိကမိၣ်သးဒီး အဝဲကကဲထီၣ်တၢ်ဂံၢ်တၢ်ဘါလၢ Ukraine အဂီၢ်စ့ၢ်ကီးလီၤ. ဒီးဒ်န့ၣ်အသိးန့ၣ် မ့ၢ်ကွၢ်က့ၤလၢ ခဲအံၤန့ၣ် ဒ်သိးအဝဲန့ၣ် Hamas မ့ၢ်ဂ့ၤ Houthi တပိၤမ့ၢ်ဂ့ၤ Houthi မ့ၢ်ဂ့ၤ သ့ၣ်တဖၣ်နာ်က့န့ၣ် အဝဲတပျုာ်ဘၣ် အံၣ်စရ့လးလီၤ. လၢတပျုာ်အံၣ်စရ့လးအဃိသတးဒီး အဝဲန့ၣ် ကလဲၤထံၣ်လိာ်အသးမ့ၢ်ဂ့ၤ လၢကမၤအါထီၣ်တၢ်စုကဝဲၤမ့ၢ်ဂ့ၤ ကမၤအါထီၣ်ကဘီယူၤမ့ၢ်ဂ့ၤ ဒ်လဲၣ်ဒီးတသ့ၣ်ညါဘၣ်. ဘၣ်ဆၣ်နာ်က့န့ၣ် Iran ခီန့ၣ် ခဲအံၤန့ၣ် တၢ်ကီတၢ်ခဲအိၣ်ဒီးတခါ တထံၣ်ဒၣ်တၢ်ကစီၣ်န့ၣ် ဟးထီၣ်လၢ Reuters လီၤ. အဝဲခဲအံၤန့ၣ် အဲၣ်ဒိးပှ့ၤဝဲဒၣ် ပခိပံဒိယံၤမ့ၢ်နီၤ လီၤစၢ် အဝဲန့ၣ်န့ၣ်ဒ်သိး ပခါဒၣ်တထံၣ်တထံၣ်တထံၣ်လၢပှၤခါဒၣ်ကဘီယူၤတခါန့ၣ် အဲၣ်ဒိးပှ့ၤဝဲဒၣ်လၢတရူးအအိၣ် ဘၣ်ဆၣ်သနာ်က့ဟီန့ၣ် အဝဲတရူးဒီး အဝဲန့ၣ် Pakistan Pakistan ဟီန့ၣ် အဝဲတၢ်တဆါန့ၢ်အီၤဘၣ်. တရူးဒီး Pakistan န့ၣ် အတၢ်တဆါန့ၢ်အီၤဘၣ်. ဒီးအဝဲန့ၣ်ခီဒီးဆိကမိၣ်သးတၢ်ကီတၢ်ခဲကအိၣ်ဒ်န့ၣ်တခါ နာ်က့န့ၣ် တၢ်လၢလီၤဆီတခါန့ၣ် ခဲအံၤန့ၣ် ပှၤတဖုပှၤတကရၢန့ၣ်န့ၣ် အဝဲလၢထံကျိပူၤန့ၣ် ခဲအံၤန့ၣ် ပှၤဟ့ၣ်လီၤမူဒါလၢခဲအံၤန့ၣ် တၢ်ပတုာ်တၢ်ခးတစိၢ်တလီၢ်လီၤ. ခဲအံၤန့ၣ် ပကရှဲကွံာ်ဝဲဒၣ်မဲ ခီပညီပကရှဲကွံာ်ဝဲဒၣ် လၢထံကျိပူၤလၢပှၤဒိဝဲဒၣ်မ့ၣ်ပိၢ်ဒ်သိး submarine ကါမ့ၣ်ပိၢ်သ့ၣ်တဖၣ်န့ၣ် ပှၤဒိဝဲဒၣ် အိၣ်ဝဲဒၣ်အဃိသတးန့ၣ် ကဘၣ်ရှဲကွံာ်လီၤ. ဒီးအဝဲန့ၣ်ဟီဒီး မ့မ့ၢ်လၢ Iran ခီဒီးတတူၢ်လိာ်ဝဲဘၣ်. ဟ့ၣ်ပတရှဲဘၣ် ပမ့ၢ်ရှဲန့ၣ် ခီပညီနကဲဝဲဒၣ်တၢ်တခါလၢအမဲရကၤန့ၣ် ကဟဲမၤဘၣ်ဒိဝဲဒၣ် ပကတဲလၢ ပထံကီၢ် အချုပ်အခြာအာဏာမ့ၢ်နီၤ sovereign power သုတဘၣ်ဒိတဂၤအဂီၢ်န့ၣ် ပတရှဲဘၣ်. ဒီးမဟါကိၣ်န့ၣ် တဲဒၣ်လၢ ချံကဘီသ့ၣ်တဖၣ်န့ၣ် လဲၤလံ လဲၤဘၣ်ဆၣ်သနာ်က့န့ၣ် ခီဖျိလၢအဝဲန့ၣ်န့ၣ် Houthi ဒီး Iran န့ၣ် အဝဲခးဝဲဒၣ် ပကတဲလၢ Saudi ကဘီယူၤ Saudi Arabia မ့ၢ်နီၤ အဝဲန့ၣ်အကဘီ တဘ့ၣ် အဃိသတးဒီး အဝဲန့ၣ်ကဲထီၣ်ဝဲဒၣ်တၢ်ကီတၢ်ခဲ ဒီးအမဲရကၤဒီးက့ၤပှ့ၤထီၣ်ကဒါက့ၤလီၤ. နအမဲရကၤအီၤဒုးတဲဝံၤလံ ခီပညီဒုးသး ခိးလီၤသၢသီလီၤ. တၢ်ထံၣ်လိာ်တဘျီညါမ့ၢ်တကဲအီၤဒီး သးမ့ၢ်မၤလီၤတဘျီဒီးကစၢ်ဒိၣ်နၤလီၤ. နဒုးပှၤအါဂၤသူသးလၢအမဲရကၤဟီဒီး တၢ်စုကဝဲၤလၢာ်လံ. နက Donald Trump တဲဟ့ၣ် ကိၢ်တဂ့ၤ သးတၢ်တလၢာ်ဘၣ်. နကဆိကမိၣ်သးတၢ်တလၢာ်ဘၣ်. နကသူဝဲဒၣ် ကထဲကွၢ်တဆီတဆီလီၤန့ၣ် အဝဲတနံၤညါအံၤ တဟါညါအံၤ တဂီၤညါဟီဒီးဆိကမိၣ်သး ယကတဲဘၣ်ကၠီပှဲၤနံၤ တနံၤဂီၢ်တနံၤဂီၢ်ဒီး မ့ၢ်အိၣ်ဝဲလၢလဲအိၣ်န့ၣ် တၢ်မိၣ်တဲသးယဖးဘၣ်. နလဲမ့ၢ်တအိၣ်လီၤဟီမၤတဘၣ်က့ၤဘၣ်. မ့ၢ်ထံၣ်နၤဒီး upload တနံၤ တဘျီတခီၣ်န့ၣ် တဲအိၣ်တသီခံသီလံ. နာ်က့န့ၣ် upload တနံၤတသ့ဘၣ်အဃိသတးဒီး ကဲအီၤတၢ်ကီတၢ်ခဲစ့ၢ်ကီးလီၤ. ဒီးဟဲအီၤအိၣ်လၢမညီခီတိၢ်နၤ ပညီကစၢ်ဒိၣ်ဘၣ် အိၣ်လၢမညီခီတိၢ်နၤဒီး ဒ်နၢ်ဟူလိာ်သုသး တၢ်ကစီၣ်ဖိတဆဲန့ၣ်လီၤ. တၢ်ဘျုးမ်ယွၤဆိၣ်ဂ့ၤသု ကိးဂၤဒဲးတက့ၢ်. တၢ်ဘျုး.